ဂီၤလၢအဂ့ၤနီၤ ဂီၤမီၢ်သကိးဒီပုၢ်ဒီဝဲၢ်ကိးဒံကိးဂၤဒဲး, တဂီၤညါအံၤန့ၣ် တၢ်သူတၢ်ကိးမးနီၤ ဆိကမိၣ်ယကလဲၤလၢသဝီတဖျၢၣ် တကၠိဖိမးကလဲၤဒီး ကဒုးသ့ၣ်ညါဒီပုၢ်ဝဲၢ်တၢ်ဂ့ၢ်တခါနီၤ, က့ၤမ့ၢ်သု ပှၤအါဒံအါဂၤန့ၣ် အဝဲတဲဝဲတဘူၣ်ဘၣ်, မ့ၢ်ဧါဒ်ကျိာ်, တဲဝဲတဘူၣ်ဘၣ် ဘၣ်ဆၣ်သနာ်က့န့ၣ် ယဲဒၣ်န့ၣ် ယတဲအီၤဘူၣ်, အခိၣ်တီတၢ်ဂ့ၢ်အမံၤလၢဟီၣ်, ဟီၣ်, ဟီၣ်, ใคร ကိးဝဲ, ကၠီၣ်တဲၣ်ကိးဝဲ ร้องไห้, ပယီၤကိးယဲလဲၣ်, ငို, ငိုန့ၣ်ဟီၣ်ယဲလဲၣ်, မ့မ့ၢ်ငိုဒီးငို တမ့ၢ်ငွေဘၣ်နီၤ, ငို, တမ့ၢ်ငွေ ငို, မဲာ်ချံထံၣ်ညါဂ့ၢ်လီၤကၢ်ဒီး မ့ၢ်ကွၢ်တၢ်ဒီးဘၣ်, နီၢ်ကီၢ်တလိၣ်ဘၣ်သ့ၣ်သ့လဲၣ်, ဃံထီၣ်ဘၣ်သးတစဲးဖိ ဂီၤမီၢ်သကိး ဒီပုၢ်ဝဲၢ်သရၣ်သမါသ့ၣ်နီၤ တၢ်လၢဟီၣ်တခါအံၤန့ၣ် ပှၤဟီၣ်န့ၣ် တၢ်န့ၣ် တၢ်သံတၢ်ပှၢ်, မ့ၢ်ယၤ, ခံန့ၣ် တၢ်သူၣ်အုးသးအုး အဝဲတၢ်သးဘၣ်ဖှီၣ်လၢ ဒီတၢ်အဲၣ်တီ ဆၢကတီၢ်ဒီးတၢ်အဲၣ်တီတၢၤကွံာ်နၤ နသးနါပှၢ်ဘၣ်ထံးတုၤလၢအကၢ် broken heart န့ၣ် အဝဲန့ၣ်ပှၤဟီၣ် ဒီးတမံၤဒီးန့ၣ် ပှၤတံၤသကိး တမူတကိးပှၤလၢအအဲၣ်လိာ်သး ဒီးရ့လိာ်သးလီၤမုၢ်လီၤဖးန့ၣ် ပှၤဟီၣ်, ဒ်သိးလၢပကၠိသရၣ်ဟဲသိၣ်လိပှၤန့ၣ် ကက့ၤလီၤန့ၣ် ပဟီၣ်နၤဧၢ, ဒီးတၢ်သးခုအဟီၣ်မး, အဝဲပသးအုးတၢ်ကက့ၤထီၣ်ပှၤဒ်ဧါ, လၢတၢ်သးခုမး, တၢ်သးခု အတၢ်ဟီၣ်န့ၣ် အိၣ်တမျိုး ယသူၣ်ခုသးခုဒီးဟီၣ်တမျိုး အဒိနဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်ဖးလံန့ၣ် အဝဲဒၣ်န့ၣ် ထ့န့ၣ်မဲာ်ထံတန့ၢ်ဘၣ်, အကတၢၢ်တခါ ဟီၣ်လၢမူသံး, တဲဒၣ်ဘၣ်ယၤနၤ, ခီဖျိတၢ်လၢနမူသံးဆၢကတီၢ်န့ၣ် ဒီပုၢ်ဝဲၢ်နဟီၣ်မုာ်တပှၢ်လီၤ ယတကးဃီနၤဘၣ် တၢ်ဂ့ၢ်တခါန့ၣ်, ယဲဒၣ်ယတၢ်လဲၤခီဖျိအိၣ်, ယကျိၣ်နတၢ်လဲၤခီဖျိအိၣ်ယၤ, နတၢ်လဲၤခီဖျိအိၣ်ယၤ, အိၣ်နီၤ, ဒီးမ့ၢ်အိၣ်နတဲအိၣ် မ့ၢ်တအိၣ်နတဲတအိၣ်ဘၣ်န့ၣ် ခဲကီၢ်ပှၤကဆိကမိၣ်ပှၤဒ်အံၤဒ်နုၤ, ပှၢ်နမူသံးန့ၣ် နမ့ၢ်ဆိကမိၣ်ထီၣ်တၢ် လီၤသူၣ်အုးသးအုးတမံၤမံၤန့ၣ် အဝဲန့ၣ် နတလိၣ်ဘၣ်သဂၢၢ်ဒီးတၢ်နီတမံၤဘၣ် ထဲနဆိကမိၣ်ထီၣ်န့ၣ် နဟီၣ်တဂ့ၤ တဲနၤ နဟီၣ်ပၠးဝဲနဆိတသ့လၢၤဘၣ် အစ့ထီၣ် အစ့လဲၤ, မ့ၢ်ဒ်ကျိာ်, ကဲနတၢ်ဟီၣ်အဂ့ၢ်ကျိၤ နစ့ပၠးဝဲ ကၠီတခါမ့ၢ်ကသ့ၣ်ယၤ နဟီၣ်လၢတၢ်ဂ့ၢ်မတၤဒုအဃိလဲၣ် ဖဲအဆၢကတီၢ်ဖဲလဲၣ်န့ၣ် ယကတဲပၠးကနၤယဲ ယထံၣ်ဘၣ်လၢဒီပုၢ်ဒီဝဲၢ် FC တဂၤ comment ဝဲလၢ ကၠီဒံနိအ YouTube channel ပူၤနီၤ, တဲအီၤလၢ စီၤဝါကျိၣ်န့ၣ် မ့ၢ်ပှၤလၢအလီၤမူ အဟီၣ်ဆူၣ်, နီၢ်ကီၢ်န့ၣ်တမ့ၢ်ဘၣ်, တမ့ၢ်ဘၣ်, နတမၢလံ, ယတမၢလံ တမ့ၢ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ, ခီမ့ၢ်စ့န့ၣ် နမ့ၢ်က့ၤဆိကမိၣ်နီၤ, တဘျီယၤယအိၣ်န့ၣ် နာ်က့န့ၣ် အပိာ်စိန့ၣ် ပယီၤကိးအပိာ်စိန့ၣ် oven န့ၣ် အဒိၣ်ကတၢၢ်ဖဲအမူသံခါလီၤ, ယမ့ၢ်ဆိကမိၣ်လီၤ ယမိၢ်ယပၢ်ယလီၤဖးလိာ်သးနံၣ် 10 နီၤ, ယဘူးကဟီၣ်လံခဲအံၤန့ၣ်, အဒိနတဲလၢနတၢ်လဲၤခီဖျိလၢနဟီၣ်မုာ်န့ၣ်, ယဟီၣ်မုာ်န့ၣ်, ယဟီၣ်မုာ်န့ၣ် တဘျီတခီၣ်ဖဲတၢ်သံတၢ်ပှၢ်န့ၣ်, တၢ်သံတၢ်ပှၢ်န့ၣ် ယမ့ၢ်လဲၤတုၤလၢပှၤဟံၣ်တဂၤဂၤန့ၣ်, ယမ့ၢ်တီထံယပၢၤယမဲာ်ထံန့ၣ်, ယမ့ၢ်က့ၤဆိကမိၣ်က့ၤတၢ် ပဟဲအိၣ်တီဘျီဒံးဒီးပသံ ဒီပုၢ်ဒီဝဲၢ်နီၤ, အဘူးတဖုသရၣ်ဒိၣ်န့ၣ်, ယလဲၤတၢ်သွၣ်ခိၣ်န့ၣ်, ယလဲၤတၢ်သွၣ်ခိၣ် ယဖီၣ်အသ့ၣ်တထူၣ်ယၤပှၤထီၣ်နီၤဘၣ်, ပှၤတဲဟီၣ်တဂ့ၤ ဖုသရၣ်ဒိၣ်အဲၣ်ဘၣ်ပှၤတဲနၤ, ပှၤတဲဖုသရၣ်ဒိၣ်သးမ့ၢ်သံန့ၣ်ဟီၣ်တဂ့ၤ, နက့ၤဆိကမိၣ်ဖုသရၣ်ဒိၣ်တဲဝဲဒၣ်, လၢတီအၢထၢၣ်လီၤနသး တယံာ်ဘၣ်ထံကစံနၤခီ ပှၤဒိၣ်ပှၤဒိၣ်မး, အဃိသတးန့ၣ် နကဲသရၣ်သမါန့ၣ် နဘၣ်ပလီၢ်သးမုၣ်ကီၤလံၢ်ကမၤနၤကဲကဘၣ်မး, ယဆိကမိၣ်ဆိကမိၣ်ထီၣ်မ့ၢ်ကဖး နဖးဘၣ်မ့ၢ်ဆိတဆိ, နကယပၢၤသးန့ၣ်, ယပၢၤယဖီၣ်ဒီးသ့ၣ်ထူၣ်နီၤ, အဖီၣ်ဆိသးယပၢ်လၢကိၢ်ပြိၢ်လၢ, ယဆိသးပှၤတဟီၣ်လၢၤဘၣ်, ပှၤယကွၢ်လီၤပှၤပၢန့ၢ်ဖုသရၣ်လၢကူၣ်ပူၤဒီး ပှၤကပံတံၢ်အက့ဒီး ပှၤယတကဲတကဲယဟီၣ်ပှၤကရီလံ တဲသရၣ်မုၣ်အိၣ်ဂၤအိၣ်လၢ သရၣ်မုၣ်အိၣ်လၢတဲ ဟီၣ်တဂ့ၤ ဖုသရၣ်ဒိၣ်တဲဘၣ်, သရၣ်မုၣ်အၢတဟီၣ်လၢၤဘၣ်, လီၤန့ၣ်ဂၤဒီး ယကတဲကလၢအကတၢၢ်မးနီၤ, ယဆိကမိၣ်တၢ်ဒီးဖုသရၣ်ဒိၣ်တဲယၤ ဖုသရၣ်ဒိၣ် အါတက့ၢ် မ့ၢ်ထံၣ်ဘၣ်မၤကံယဲမးနီၤ, အဃိန့ၣ် ယဆိဆိဖိန့ၣ် ယမဲာ်ထံန့ၣ်ဟဲပျၢ်လီၤယ ဘၣ်မနုၤလဲၣ် စးထီၣ်မ့ၢ်လၢယဟီၣ်ထီဘျီဒ်န့ၣ် အဝဲကဟုကယံာ်ယၤ, လီၤလီၤကွံာ်မးအဃိသတးန့ၣ်ဒီး လၢဖံသရၣ်မုၣ်လံ ဖံသရၣ်မုၣ်တဟီၣ်ဘၣ်, ဖုသရၣ်ဒိၣ် မ့ၢ်ယဖးတၢ်သွၣ်ခိၣ်တဂၤန့ၣ် နက့ၤပူၤလံန့ၣ်ဂၤ, ဘၣ်ယၤပှၤကပံာ်တံၢ်ဖုသရၣ်ဒိၣ်ခံဒီး ယလဲၤအီထီၣ် လံ, စံးမ့ၢ်န့ၣ် နတအဲၣ်ဒံးဘၣ် ပံာ်တံၢ်တဂ့ၤ, ယလဲၤဝီၢ်လၢလၢကူပူၤ အဝဲန့ၣ်ဟီၣ် အခိၣ်တီ, ဟီၣ်ခံခါတခါလၢနဟီၣ်န့ၣ် ယသ့ၣ်ညါလၢအဝဲဒၣ် ဖဲလဲၣ် ဖိဒိၣ်ခွါတဂၤ အမံၤလဲၣ်, အဝဲဒၣ်အဲကလံးတီ, ကလုၢ်တီ, အဲကလုၢ်တီ, အဲကလုၢ်တီစံးဒၣ်န့ၣ် ကမၢ်, အဝဲဖဲတချုးအတၢ်အိၣ်မူကတၢၢ်ဒံးဘၣ်န့ၣ် ယလဲၤဒီးယမါ, ယလဲၤပှ့ၤဝဲဒၣ်နိ, တၢ်မ့ၢ်ကဒီး, အသးသမူဒံး, အသးသမူဒံး, ဘျီယလဲၤဒုးအီၣ်ဒီးယဒိတၢ်ဂီၤမူ, ဒိတၢ်ဂီၤမူဘျီဒီး ယလီၤလၢ YouTube ဘျီဒီး, အဝဲဒၣ်နီၢ်သရၣ်မုၣ်ဆၢဝါတဲအီၤလၢ, တအဲၣ်ဘၣ်, ယထုးဝံၤ, ယထုးဝံၤတၢ်ဂီၤမူန့ၣ် ယမၢက့ၤယပုၢ်ဒါတဂၤလၢ အိၣ်လၢ Australia ထံၣ်ဝံၤယၤဝံၤလီၤဒီး, ဟါလီၤခီန့ၣ် ပှၤဆိအသီ, အတၢ်အိၣ်မူကတၢၢ်လံ, ယဟဲကလုၢ်တီဒီးတၢ်အိၣ်မူကတၢၢ်လီၤဒီး ယလဲၤကွၢ်ဒီး, ယတဲ, တလီၤကလုၢ်တီပၢ်, နဖိခွါမး တဲဝဲ အတၢ်အိၣ်ဆူၣ်ချ့အီၤလံ, အံၤဒီးအိၣ်ဆူၣ်ချ့ယၤလၢဘၣ်ထံၣ်အီၤတီၤလဲၣ်, ဘျီဒီး ဘၣ်ဃးလဲၣ် ပှၤဒ့လုၢ်အီၤထံဒ့လီၢ်နုာ် ပှၤဘိၣ်ဘၢဝံၤလံ, ဘျီဒီး ယလဲၤဆိသီန့ၣ် အပၢ်ဃုာ်ဒီးကၠီသ့ၣ်ဃံဒီးကၠီနိ, အဝဲဖဲခါန့ၣ် ပုၢ်ဒံမူဒါအိၣ်တဂၤလၢ Australia ကဟဲက့ၤမး, အဝဲကဘၣ်လိာ်လၢဘီကီး, ယကဘၣ်လဲၤအိၣ်န့ၢ်အီၤလၢ အဝဲဒၣ် airport, airport န့ၣ် လၢကဘီယူၤတၢ်လီၢ်န့ၣ်, အဃိသတးယက့ၤမံဆိ, မ့ၢ်ဝဲယအိၣ်တ့ၢ်လီၢ်ခံဒီး ပှၤတအိၣ်နီတဂၤ တၢ်အိၣ်ဖှိၣ်သရၣ် ကၠီဘီဒီးယၤ, ယကွၢ်လီၤဒီး ယနီၣ်ဘၣ်လၢအလိာ်ကွဲဒီးယဖိခွါန့ၣ်, အလိာ်ကွဲယဖိခွါဒုးအီၣ်သးကိၢ်ဒီး ယထံၣ်ကမှံဧါ, ယသးကညီၤယဲ, မ့ၢ်ယဖးလီၤဒ်, နဟီၣ်လီၤလံ, ဟီၣ်လီၤလံ, တၢ်ဟီၣ်ဒ်သိး ကမီၣ်တကိးဒ်သိးယတဲန့ၣ်လီၤနီၤ, ဝဲဒၣ် နအီသံးနဟီၣ်မုာ် နကလီၤဖးလိာ်သးနဟီၣ် နသးကညီၤဘၣ်ပှၤလၢအလဲၤပူၤကွံာ်နၤနဟီၣ်, ဘၣ်ဆၣ် ဖဲနဒိးန့ၢ်တၢ်သးခုဆၢကတီၢ်နဟီၣ်, အဝဲ ဖဲယမိၢ်အိၣ်တဘျီယၤ, ယအိၣ်လၢကီၢ်ပယီၤနီၤ, ယလဲၤကဲဘီတခိၣ်ညါယထီၣ်ယၤ, ယမိၢ်န့ၣ်တဲယၤ ဖိတူနူဖဲလဲၣ် နလီၤဖးနံၣ်ဒီဆံလံဒီး တဲဒီးမိၢ်နီၤဒ်, ယကွၢ်ကွၢ်ကွၢ်ယမိၢ်မဲာ်န့ၣ်, အန့ၣ်ယီၤဘၣ်သံခံခွါလီၤ, အဝဲန့ၣ် မိၢ်သံးဟီၣ်မုာ်, ယဟီၣ်ဒ်န့ၣ်ဒီနံၤ ယဟီၣ်မုာ်ယၤအံၤ, အခီပညီန့ၣ် ဒီပုၢ်ဒီဝဲၢ် တမ့ၢ်လၢယလီၤမိၢ်မ့ၢ်ဘၣ်, ယတလီၤမိၢ်ဘၣ်, ကၠီဘီဟဲဃီၤလၢသု, ယသံကွၢ်နၤယဲနၤအံၤ, တလီၢ်လီၢ်တက့ၢ် တလီၢ်လီၢ်တက့ၢ်န့ၣ်, ပတဲဘၣ်ဃးလၢတၢ်ဂ့ၢ်လၢဟီၣ်မး, ခဲန့ၣ် ပဒီသကိးသၢဂၤ နဲနဟီၣ်တဘျီဘျီက့ဧါ, လၢတၢ်ဂ့ၢ်မတၤဒုအဃိလဲၣ်. ယၤန့ၣ်ဧါ, ယဟီၣ်လၢယမါသံအဃိ, မ့ၢ်မ့ၢ်, ဒ့မုၣ်တအိၣ်လၢၤဘၣ်အဃိသတး, မ့ၢ်ဝဲဒၣ်န့ၣ် ပှၤသူၣ်ကသးလီၤ, ယနီၣ်ဘၣ်ဒီး ကၠီဘီဟဲထီၣ်ထံၣ်အီၤ နကွၢ်လီၤဝဲ နတၢ်ဝံဟဲဝံဒီးယၤအိၣ်ပှဲၤအံၤလီၤမး ကၠီဘီမဲာ်ထံလီၤပျၢ်လီၤ ကၠီဘီက့ၢ်လီၤ ယဘၣ်အိၣ်ကးဝဲတဂၤဒီး ပှၤနီၣ်ကါဖးဒိၣ်တဂၤန့ၣ်, ဝဲကၠီကလံၤပူၤဟီက့ၤထီၣ်စံၣ်ဖဲန့ၣ်, နတၢ်မူန့ၣ် လၢနဟီၣ်အိၣ်ဘျီယၤ လၢနသူၣ်ကသးလီၤမ့ၢ်ဂ့ၤ နတၢ်သူၣ်ကညီၤသးကညီၤန့ၣ် နဟီၣ်အိၣ်ဘျီယၤ ဒီးဒ်သိးနတဲန့ၣ် မ့ၢ်မူသံးန့ၣ် မ့ၢ်ဆိကမိၣ်ထီၣ်တၢ်ဂ့ၢ်တၢ်ကျိၤန့ၣ် ဖဲအီသံးမူခါန့ၣ် ဟီၣ်စ့ၣ်ထီၣ်ဒံးဧါ, ယဘူးတဲမ့ၢ်ယဟီၣ် လၢ, ယက့ၤနီၣ်ဘၣ်ယဟီၣ်လၢယမံၤပှၢ်မဲာ်ညါဘျီ, ယမံၤပှၢ်ပိာ်ခွါမဲာ်ညါ, ယမူသံးဧါ, ယက့ၤလီၤ, ယဒိးစကဲးဒီး မ့ၣ်အူပျံၤတဘိ ကွၢ်လၢယၤတၢ်နီၢ်ကီၢ်တဘၣ်ဃးယၤဘၣ်, စကဲးလီၤဃံဘျီ ယဟူးလီၤ မ့ၣ်အူပျံၤကွၢ်ယကီၢ်ယဘိ, ခံဘျီသၢဘျီ ယထုးထီၣ်ခဲဘ့ၣ် ယတၢၢ်တဲဖရၣ်, ယက့ၤလီၤ ယကနၣ်သးယမံၤပှၢ်ကဒူယၤ, ယကူဒီးတၢ်ကူၣ်လံ, တဲပျးနၤတၢ်လီၤနံၤတၢ်တလီၤ, က့ၤတုၤလီၤ, ယတဲယမံၤပှၢ်န့ၣ် ပိာ်ခွါန့ၣ် တအဲၣ်ယၤဘၣ်, ယတဲ, ပှၤအဲၣ်ယၤလၢယမံၤပှၢ်ပိာ်မုၣ်လီၤ, အနၤန့ၣ် နအဲၣ်ယၤဘၣ်ပၢ်, ယကမံဖံလီၤ, ယမံၤပှၢ်ပိာ်ခွါဃီဒီး က့ၤကိးမံယၤလၢ ဒီပုၢ်ဝဲၢ် မၤဘၣ်အံၤဒီး, အဝဲဟဲဒုးလုာ်ထီၣ်ယၢ်တဘ့ၣ်, ဝဲယဟီၣ်လံနၤ, ဟီၣ်ဘျီစ့ၣ်လဲၣ်နၤ ဟီၣ်အိၣ်မတုၤလၢသ့ဒီး, ယမါဘၣ်နကနၣ်ဃုယၤဘၣ်, ယမါဒီးတၢ်မၤထီၣ်လၢအကျိာ်န့ၣ်, ပှၤနဒ်ဖှးစ့ၣ်ဒ်လဲၣ်ဒီး, အဘူးကတၢၢ်မနုၤလီၤ, ဖဲပဆ့ၣ်နီၤနၤဖဲဝံၤယၤ, ယတဲဖိဝဲဒီးယက့ၤန့ၣ်, ယဖိမုၣ်ဒီး ယဖိမုၣ်နသ့ၣ်ညါမ့ၢ်ဧါ စူဖံယၤန့ၣ်, တဲယၤပၢ်တဝဲ သုမ့ၢ်ယသးထီၣ်ကၠိဒီး သးစ့တအိၣ်နီတဘၣ်, ယဆိကမိၣ်ဆိကမိၣ်လီၤ ယသးလီၤခါန့ၣ်, မ့ၢ်တဖးဖျါန့ၣ်, ဆၢနုာ်မိၢ်တဝဲ, ဒီးအတၢ်ဘၣ်လီၤလၢဝဲ အတၢ်ဟီၣ်ပူၣ်မးဘျုးဝဲန့ၣ်, အခီမးပာ်ထီၣ် camera ယဲ ဂုာ်မိၢ်တကိး ယမ့ၢ်တဲကိးနံၤတန့ၢ်ဘၣ်, ဒီးဘီန့ၣ် တၢ်ခူသူၣ်ကဘၣ်အိၣ်ဒံး ဘၣ်ဃးလၢဟီၣ်န့ၣ်, ယဲဒၣ်န့ၣ် တမံၤဒီးဒီပုၢ်ဝဲၢ်နီၤ ဖဲလၢ ယကဲပှၤကညီလၢအသး, နကွၢ်န့ၣ် ယတၢ်စံးတၢ်ကတိၤန့ၣ် အဆိကမိၣ်ကိၢ်လီၤ, အလၢပှဲၤလီၤ. တၢ်မၤသးသ့သ့ဘၣ်ဘၣ် ယဖးလံာ်စီဆှံယွၤကလုၢ်ကထါန့ၣ် မ့ၢ်ဘၣ်ထံးအသးန့ၣ် ယမဲာ်ထံလီၤ ယဟီၣ်ကွံာ်တဘျီ, ယဖးဒီး ပှၤမ့ၢ်ဘၣ်လၢအဘၣ်ထံးဒီး ယတၢ်အိၣ်မူဒ်သိးလၢ ယတၢ်အိၣ်မူမ့ၢ်တလိၤဒီး ထူဂ့ၢ်ယွၤကျိၤဘၣ်န့ၣ် ဖဲန့ၣ်န့ၣ် ယမဲာ်ထံန့ၣ်လီၤ ဒီးယဘၣ်ဟီၣ်ကွံာ်ဝံၤမး ယက့ၤဖးကဒါဘီ တၢ်လၢ ထါစံးထီၣ်ပတြၢၤယဲလဲၣ် ပှၤလၢတလဲၤဘၣ်လၢပှၤတတီတလိၤဘၣ် ကဲဆၢထၢၣ်ဝဲလၢ ပှၤယမ့ၢ်ဖးထီၣ်ဆၢန့ၣ် ပှၤယမဲာ်ထံလီၤထီဘိလီၤ ယဟီ ယဟီ မၤဖဲဘၣ်ဖဲဘၣ်သ့ကၠီဒီး ပတဲပၠးနၤယဲန့ၣ် နဟီၣ်အါနီၣ်ပှၤဒံးကၢ်န့ၣ်မ့ၢ် ယဟီၣ်မးမးလံ ခဲန့ၣ် အဝဲဒၣ်အကလဲၤအဆၢကတီၢ်ဘၣ်က့ၤလၢ ယကၠီကၠီဘီလံနီၤ, ကၠီကၠီဘီ, မုၢ်ကီၢ်န့ၣ် နဟီၣ်လၢနဒ့မုၣ်လဲၤသဒၣ်နၤ, အက့ၤသဒၣ်နၤ ခီဖျိလၢ သံမး ပတဲလိၤလိၤ, တၢ်ဟီၣ်ခံခါတခါလၢနဟီၣ်ဘၣ်လၢနပလၢၢ်ဘၣ်လၢနဘၣ်ဟီၣ်န့ၣ် တၢ်ဂ့ၢ်မတၤဒုလဲၣ်. မုၣ်ကနီၤဖိအဂ့ၢ်, မုၣ်ကနီၤဂ့ၢ်, နတဲပၠးဝဲတစဲးဖိ ပတတဲ သူတဂ့ၤ, မုၣ်ကနီၤဖိတဂၤန့ၣ် ညါဘီၣ်ဖဲလဲၣ်လီၤ. အဝဲ ယစးလိာ်ကွဲကဒံကဒါဒီး အဝဲ အဒုးလီၤလံနၤယၤ, အဒုးလီၤဘျီန့ၣ် ယဝဲဒီး ယသးခုပှ့ၤလၢယဟီၣ်ကမါ, တၢ်သးခု, တၢ်သးခုတၢ်ဟီၣ်, တၢ်သးခုတၢ်ဟီၣ်, ဝံၤကွၢ်တၢ်တဖျါလၢၤဘၣ် တဘၢလၢၤဘၣ် မဲာ်ကးဘ့ၣ်, မၤညီလၢ စ့တံကလါထံၣ်, အကယၤ ဖါတံၢ်ဒီး နဟီၣ်ဘၣ်မနုၤ, တဲပဒိၣ်မုၣ် တၢ်ကတိၤယၤနၢ်ဟူဝဲနီတဘျီဘၣ် ပှၤသးတမီၢ်နၤ ယနၢ်ဟူဝဲလၢဒ်လၢပှၤကညီတမီၢ်ပှၤန့ၣ် ပနၢ်ဟူမး, ညါဘီၣ်ဒီးယၤ ယဟးကးဘျုးဂၤလံတဲ, တတိၤယၤနီတဂၤဘၣ် န့ၣ်နၤနတဲပှ့ၤဒၣ်ယၤ ယသ့ၣ်ညါလံ, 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 ကဲ, စီၤကျိၣ် မၤဖျါသးလၢ camera မဲာ်ညါကဲ, ဘၣ်လဲၣ်, ကဲနတၢ်ဟီၣ်တခါကဒီး, တၢ်ဟီၣ်တခါလီၤန့ၣ် ဖဲယခီၣ်ဒ့ကၢ်နီၤ, တဲယနၢ်ဟူဘၣ်ယတကိးတဂၤ, မ့ၢ်လၢအရ့လိာ်သးလၢယအိၣ်လွံၢ်သီအခါ, ပပီၣ်လီၤခံဒ်သိးဝဲအိၣ်လၢကီၢ် USA, တဲခံသၢန့ၣ် အသးသမူညိကွံာ်အသးန့ၣ် ယတကိးန့ၣ် ဒုးပျးတၢ်ဂီၤ, ယလဲၤမဲဆီးန့ၣ် ယပီၣ်လီၤခံဒီးနပုၢ်လီၤ, တဘျီဃီန့ၣ် လၢစဲကၢအဖီခိၣ်န့ၣ် ယမဲာ်ထံလီၤဝဲ ပြူပြူန့ၣ်ဘၣ်ဒီး ဝဲဒၣ် သရၣ်မုၣ်ထူယိၣ်န့ၣ်လီၤ, ဘၣ်လဲၣ်နဟီၣ်, နကိးတၢ်ဆါတကဲဘၣ်ဟီဧါ, အတသ့ၣ်ညါဘၣ်, ယသးလီၤကတ့ၢ်န့ၣ်, အလၢယတကိးတၢ် ယသ့ၣ်နီၣ်လၢညါ ပလဲၤဆဲးအီၤဒံထါ ပလဲၤဆဲးအီၤယုၢ် ပလဲၤဆဲးအီၤသ့သၣ်မတၤ, ပလဲၤဆဲးသးလံၤဒ့ဘဲက့ၤဆံးဆံးကါန့ၣ်, လီၤပပီၣ်လီၤခံန့ၣ်, ဘျီန့ၣ် လၢမုၢ်နၤခီဒၣ်လဲာ်န့ၣ် ပပီၣ်လီၤခံန့ၣ် အပတီၢ်တုၤလီၤန့ၣ်လၢ ပကတဲယၤလဲၣ် တၢ်ကီတၢ်ခဲဘၣ်လိာ်သးန့ၣ် ပကွၢ်ထွဲလိာ်သး, ယမဲာ်ထံလီၤဝဲ ပြူပြူဖဲမဲဆီး သရိာ်တဲန့ၣ်, အဃိသတးန့ၣ်တခါ, တခါန့ၣ် တၢ်အဲၣ်မး ပမူတကိးသံဘၣ်လီၤဘျီဃီဒီး ပတသ့ၣ်ညါ, ယသ့ၣ်, ဘၣ်မနုၤလဲၣ် ယလဲၤအိၣ်နၤလၢတၢ်ဆါဟံၣ်နီၤ, အခီၣ်န့ၣ် ညီဝဲဒၣ်ဒ်န့ၣ် ဘျၢယုၢ်ကလါဖီၣ်ခံန့ၣ် တဲာ်ထီၣ်လၢကၠီဒ့ကျိၣ်အံၤ, ပှၤတၢ်ဖှဲးအီၣ်ဘၣ် ပှၤတယါအီၣ်ဘၣ်ဒီး ပအိၣ်ခိးဝဲအါမးခါလီၤ စကဲးတခါန့ၣ်ဒီး ယဲဒၣ်ဃီဒီး ယကျဲးစၢးကျဲးန့ၢ်အီၤ, ဒီး ယကဲပှၤနီၢ်စကဲး, ဒီးအဝဲတဂၤဟီ, ယကဲပှၤစကဲးကစၢ်, အဝဲဒၣ်ယပုၢ်တဂၤဟီနီၢ်စကဲးဝဲ ယမၢဖူသူဝဲအစုဒီး အဝဲဒၣ်ကသံၣ်ထံလၢကါကျဲလၢသီသီဒူၣ်န့ၣ်, ပလဲၤပျးပသးလၢ အဝဲဒၣ်ပျံၤအရူန့ၣ် မ့ၢ်ဝံၤလီၤပလဲၤထီၣ်ကၠီက့ၤဒီး တၢ်ဂ့ၢ်တၢ်ကျိၤန့ၣ် ယတဲအီၤယၤယသကိးတဂ့ၤ, နလီၢ်ကီၢ်က့စံးလဲၣ်, သၢကလး သၢကလးန့ၣ် ယါဆိမး ယမ့ၢ်တဟ့ၣ်နၤဘၣ်န့ၣ် အံၤဟံးဃာ်ယမံၤယသၣ် ခဲလၢာ်ခဲဆ့ မဲဆီးတၢ်ဆါဟံၣ်န့ၣ်, ဝံၤဘျီဒီး အဝဲ တၢ်ဆါဟံၣ်လၢပတီၢ်ထီ န့ၣ် ဆှၢဃီၤဝဲဒၣ် ယဒ့ကျိၣ်ဒီးအဝဲန့ၣ် ဖှဲးဝဲဒၣ် ယါဝဲဒၣ် ဝံၤလီၤန့ၣ် ဟဲက့ၤထီၣ်ကၠီ နဟံးန့ၢ်အီၤက့ နဟံးဆိက့ နဟးဃုဆိက့ နဟ့ၣ်လီၤဟံးကးဝဲတဘူၣ်, ဘၣ်လီၤ တဟံးကးဝဲ ခိးတုၤလၢဘီၡးဟးနီၣ်မး မၤကးဝဲဒ်န့ၣ် အခီပညီ အဲၣ်ဒိးထံၣ်ဝဲတၢ်အါမးခးန့ၣ် လၢကယါပှၤတဂၤမ့ၢ်အအိၣ်စ့ၢ်ကီးန့ၣ်, ဖဲန့ၣ်အခါန့ၣ် ယလဲၤတၢ်ဆါဟံၣ်ပူၤန့ၣ် နဟီၣ်, ဖဲန့ၣ်နမၤဟူသးတဘူၣ်ဘၣ် ယထုးထီၣ်ယလိာ်ကွဲပၠးနဒံၣ်ဘိလၢတၢ်ချၢန့ၣ် သရၣ်မုၣ်ဟဲယကးဘၢတံၢ် န့ၣ်က့ နကဲဖိယကၤန့ၣ် ကတုၤလၢရူဒီး ပမုၢ်အဝဲဒၣ်ဘၣ် ကၠီနီၣ်ထံၣ်ပၣ်တဲယၤလဲၣ် ပမၤတၢ်ဖိစတၢ်ဖဲ ကွၢ်ယတၢ် အထံၣ်ဝဲတဲယၤလဲၣ် မတၤလဲၣ်တဝဲ တၢ်ဒုးမံၤလဲၣ်တဝဲ တၢ်ကွၢ်ဘၣ်သ့လဲၣ်နၤတဝဲ အခိၣ်လ့ဒိကျိဒီး အအိၣ်ဒၣ်ဆူၣ် မၤလဲၤမၤက့ၤဝဲဒၣ် တၢ်နပာ်ဒံၣ်ဘိဒီဖိညါတသ့ၣ်ညါ နာ်က့ လၢပတပျၢ်လီၤလၢ social media ဘၣ် နာ်က့ပဂဲၤလိာ်ကွဲလိာ်သးလၢပသကိးဒ့ကျိၣ်အဃိသတးန့ၣ် အမၤတပ့ၢ်ဘၣ် နီၢ်ကီၢ်ကၢ်ဒီးလၢခံဒီး အဘၣ်တၢ်ကူစါယါဘျါ ဒီးတၢ်ဟီၣ်န့ၣ်ဧါ အိၣ်ဒံးတခါနီၤ ဖဲယလီၤဖးဝဲယမိၢ်ယပၢ်ခီၣ်ထံးတၢတဘျီ ဖဲယက့ၤလၢကီၢ်ပယီၤနီၤ ယက့ၤတုၤဖဲသုးက့ယဲၢ်န့ၣ် ဘၣ်လၢတၢ်ခိၣ်ခါနီၤ မ်ယကလီၤဖးလီၤ ယမိၢ်န့ၣ် ဟ့ၣ်လီၤယၤက့ၤသၢပီ ယဖိဒိၣ်ဒၣ်က့ၤပှ့ၤအကိၣ်နီၤ ယဒီထီၣ်ချံန့ၣ် ယမဲာ်ထံလီၤဝဲပြူဖိ ယကဖုးလီၤဃိလီၤကျိဟီလိၣ်တကဲလီၤ ဘျီယမိၢ်တဲယၤဟီၣ်တဂ့ၤတဝဲဒၣ် က့ၤထီၣ်ကၠိန့ၣ် ဖဲယထီၣ်ကၠိတဖျိးဘၣ်နီၤ ယက့ၤထီၣ်ကၠိန့ၣ်ဂီၤ ယတီၢ်မူလၢညါဖးနးယါယၤအံၤ ယတကိးသ့ၣ်ညါလီၤဒိၣ် ယထီၣ်ကၠိန့ၣ် တနံၣ်မး ယသူအီၤက့ 50 လီၤ အကတၢၢ်စတၢၢ်ဘီ ပှဲၤလံ. တဂ့ၤလံ ကၠီတဲ နတၢ်ဘူၣ်ဂ့ၤလံ လၢယၤန့ၣ်နးဒီးယဲလီၤ. ကဲ, ဟီၣ်တခါဒီး ဘၣ်က့ၤယကလဲၤ, ဘၣ်ဆှၢဃီၤ, ဆှၢဃီၤ, ဟီၣ်တခါကဒီးန့ၣ် ယသ့ၣ်ညါလၢယဟီၣ်ဘၣ်ဒိယသး ယဟီၣ်ဟ့သးန့ၣ် အိၣ်တခါ, ခံခါမး နာ်က့ခီဒီး ယကတဲတခါလီၤ. ယကတဲခံခါလၢ တခါန့ၣ် လၢယတၢ်အဲၣ်တီပာ်တ့ၢ်ယၤ, ယကတဲတၢ်အဲၣ်တီ, တပာ်တ့ၢ်ယၤဘၣ်, ဘၣ်ဆၣ်သနာ်က့ ဖဲယကၠိပျၢ်ကသုၣ်ဒီး ယလဲၤတူၢ်ငါဖံးတၢ်မၤတၢ်လၢ ပှၤဒါလီၤစွ့ၤပၠးအဆၢကတီၢ်န့ၣ် ယတၢ်အဲၣ်တီမုၣ်န့ၣ် အဟးပီဒီးဖိသၣ်ခွါလၢကၢ်ဃုာ်, အတအဲၣ်ယၤဘၣ်တမ့ၢ်ဘၣ်, အဲၣ်ဘၣ်ဆၣ်သနာ်က့ အသးန့ၣ် စံၣ်ဖးဒီးယၤန့ၣ်, ဟဲက့ၤဘျီန့ၣ် ပှၤတဲဘၣ်ယၤအါဒံအါဂၤဘျီန့ၣ် ယသးဘၣ်ဖှီၣ်န့ၣ်, ယဟီယၤန့ၣ် နအဲၣ်တကဲဘၣ်, ဘၣ်ဟီၣ် ဝံၤဘျီန့ၣ် အဝဲဟဲတဲမုာ်ထီၣ်ယသးနာ်က့, ယအဲၣ်အီၤတကဲလၢၤဘၣ်လီၤ, တဲယသးဟ့အီၤဒိၣ်မးလၢအတတီဒီးယၤဘၣ် ဖဲတၢ်တလးတီၢ်ပူၤလီၤ. အဃိသတးန့ၣ် ယဟီၣ်, ပှၤကိးဝဲဟီၣ်ဟ့သး, ဟီၣ်ဟ့သး, ခံခါတခါန့ၣ် ယဟီၣ်ဟ့သးလၢ ယတဒိကနၣ်, အယမၤဘၣ်ဖှီၣ်ယမိၢ်ယပၢ်သး, ဒီးယမိၢ်ယပၢ်န့ၣ် ဘၣ်ကိၢ်ဘၣ်ဂီၤတၢ်လၢယဂီၢ်, ဒီးတုၤဒၣ်လဲာ် အပတဲဒ်လဲၣ် အမဲာ်ထံဘၣ်လီၤလၢယဃိ, ဒီးအိၣ်စ့ၢ်ကီး ခီဖျိလၢမုၣ်ကနီၤအဃိစ့ၢ်ကီးလီၤ တၢ်ဂ့ၢ်န့ၣ်, အဃိသတးန့ၣ် ယဟီၣ်ဟ့သးလၢ ယမၤဟးဂီၤဘၣ်ယမိၢ်ယပၢ်သး, ကဲကၠီဘီအိၣ်ခါခါဒံးန့ၣ်, အိၣ်ဝဲ, ယဝဲန့ၣ် တမူတကိး တမူတကိးန့ၣ် ဟီၣ်ခံခါလံနီၤ, သၢတခါန့ၣ် ယဝဲ ယဘၣ်ဟီၣ်လၢယခံပူၤဘၣ်ဒိ, ဘၣ်လဲၣ်, ယခံပူၤဘၣ်ဒိယဟီၣ် ဒီးနတဲပျးဝဲဆူညါကဲ, ဘၣ်ဒိ ယခံပူၤဘၣ်ဒိယလဲၣ်န့ၣ် နသ့ထံၣ်ဧါ, တဒၢသၣ်အံၤ တဒၢခိၣ်နသ့ထံၣ်ဧါ, ပအိၣ်လၢအဝဲပၢၤကိၢ်ခါ ပနီၢ်ဆံးခါန့ၣ် ပအီၣ်တဒၢသၣ်န့ၣ် ဒူတကျူဝဲဒီးအချံဒံဧါ, ဒူဒီးဘျီဒီး တုၤလၢမုၢ်တံၤကလီကလီ ယလဲၤအ့ၣ်ဆါဘျီဒီး အချံန့ၣ်ဟဲလီၤသၢဖျၢၣ်ကထံၣ်ဃီလီၤ, ဝဲတဃံလီၤသးန့ၣ်, သၢဖျၢၣ်န့ၣ် ယကိးမသူဒီး ယမဲာ်ထံလီၤ ယဟီၣ်လဲၤပ့ၤန့ၣ် ယကိးယမိၢ် ယမိၢ် ယမိၢ်ဟဲထံၣ်ဃီန့ၣ် ယနီၢ်က့န့ၣ် အဝဲဆဲးထီၣ်တဖျၢၣ်ဘျီဒီး လီၤကဒါဖျိးဒီး လီၤတဲာ်ဖျိးဒီးန့ၣ် ယသးဘၣ်, အဝဲယခံပူၤဘၣ်ဒိဃိန့ၣ်ဟီၣ်, ယဆိကမိၣ်ထံညါ နခံပူၤဘၣ်ဒိ ယဆိကမိၣ်တၢ်လဲၤဖးယံၤ ယဆိကမိၣ်လၢပှၤကပၢ်တၢ်တဂၤဂၤဒီး မ့ၢ်အကတၢၢ်ဒီး မ့ၢ်တၢ်ဂ့ၢ်တၢ်ကျိၤနီတမံၤလၢတၢ်အီၣ်, ဒ့ကျိနတၢ်ဟီၣ်အိၣ်မံၤမံၤတယၢ် ပကမၤကတၢၢ်, တၢ်ဟီၣ်န့ၣ်ကယံၤ တကတဲနီၤ, နာ်က့န့ၣ် ယဆိကမိၣ်လၢတၢ်အိၣ်မူတခွဲးဒီး ယတၢ်အဲၣ်တီလီၢ်လံၤတဂၤန့ၣ် မ့ၢ် နာ်က့န့ၣ် ယတတဲဘၣ်မံၤဘၣ်သၣ်ဘၣ်နီၤ, နတလိၣ်ပှဲၤမံၤဘၣ်, တဲပျးလၢအဂ့ၢ်ကျိၤမၤဒ်လဲၣ် ဘၣ်ဒိဒ်လဲၣ်, တချုးလၢယထီၣ်ပှၢ် တချုးလၢယဟဲထီၣ်ကၠိလၢ first time ကၠိလၢ college ကၠိဒံးဘၣ်န့ၣ်, ယတၢ်အဲၣ်တီအိၣ်တဂၤက့ၤ, ဖဲခါယအိၣ် border မးနီၤ, အမ့ၢ်ကွၢ်တၢ်အိၣ်မူအသ့ၣ်ညါဘၣ်မး, ဝဲပှ့ၤဘၣ်ပှၤမံၤတသ့နၤ, ဘျီန့ၣ် ယအဲၣ်အီၤလၢသးလီၤ, အဲၣ်လၢသး, အဝဲ ဖဲန့ၣ်ခါန့ၣ် အဝဲ ယတဲအီၤယဲမး ဖဲန့ၣ်ယထူဘီလိၤဆူယဲန့ၣ်, ယထူဘီလိၤဒီး ယတဲအီၤ ယန့ၢ်ဒီး uniform အဝဲတဲဝဲ တၢ်ကလဲၤလၢ အဝဲဒၣ်နံၣ်ထီၣ်သီကယဲဘၣ်မး, ဘျီလဲၤဒီးလၢခံဒီး ဟဲက့ၤကွဲးတၢ်ပိာ်ခွါတဂၤ, ဘျီဝံၤလၢခံကက့ၤလၢအသဝီန့ၣ် က့ၤဒီထီၣ်ချံ ယလဲၤကွၢ်ကၠိယၤ, လဲၤကိးမုၢ်န့ၣ် ဒီထီၣ်ချံဟီၣ်ဒၣ်ဖိန့ၣ် ယဘၣ်ဘၣ်တဘၣ်ဘၣ်ယၤ, ဘၣ်ယဟီၣ်ဝဲမဲာ်ကၠၢ်ခိၣ်န့ၣ် ယဂဲၤပျၢၢ်ဝဲန့ၣ်, အခီပညီ နသးဟးဂီၤနဟီၣ်ဟ့သးယ ၤ, တၢ်ပာ်တ့ၢ်ယၤမး, ဒီးယမၤတဘၣ်လီၤ ယတကိးန့ၣ် ယတကိးဒီးအသံလၢ USA နီၤ, ဟဲက့ၤတွံၢ်ထီၣ်က့ၤယၤလီၤ, တဲဝဲဟီၣ်တက့ၢ် တဲဝဲဘၣ်နီၣ်ဂၤဒီး ပာ်တ့ၢ်နီၤဒီး ပာ်တ့ၢ်ဝဲယၤတဲဝဲ, အပိာ်မုၣ်ဒီဒူၣ်ညါ, ပှၤဒီတနၤန့ၣ် ယမံတန့ၢ်ဘျီန့ၣ် ယတကိးန့ၣ်ဒီး ပှ့ၤအသံအကိး နဟီၣ်မုာ်ဆူၣ်ထီၣ်ဒီး ပှ့ၤအသံကိးလီၤ ယအီၣ်လီၤ ယဟီၣ်ရၤလီၤ ဒီးယလဲၤမံလၢဝီၢ်ခိၣ်ယၤ, ယလဲၤမံလၢဝီၢ်ပူခိၣ်တခိၣ်န့ၣ် ဖဲကၠိဘၣ်ယၤခီၣ်ထံးန့ၣ်, ယတရၢမ့ၢ်သ့ၣ်ညါသ့ၣ်ညါလီၤ, တၢ်ဒိးခါသ့ၣ်ဘၣ် ပှၤဟဲနီၣ်န့ၢ်ဝီၢ်ယၤ, အမံလၢဝီၢ်ပူခိၣ်န့ၣ် မ့ၢ်ယဂဲၤပျၢၢ်ဝီၢ်ဖျီလၢတဘိလၢဘိ, ယစံးဒ့ခီၣ်ဒ့ဘျုးကလါ, ဘျီလၢခံလီၤယတၢ်အဲၣ်တီန့ၣ် တဲယၤမး တဲဝဲကၠီကျိန့ၣ် ယတပာ်တ့ၢ်အီၤမး, နတပာ်တ့ၢ်ယဲလီၤ, နက့ၤကွဲးသး နတၢ်အဲၣ်တီနဒီချံပသံဒီး, မ့ၢ်ယဲလီၤ, မ့ၢ်ယဲ, နလဲၤကွၢ်ကၠူၣ်လၢဃိလီၤကျိနံၤခိၣ်န့ၣ်, မုၢ်ယူၢ်ကျိ, မုၢ်ယူၢ်ကျိနံၤခိၣ်န့ၣ်, ယတနၤလီၤ, ယဆီလီၤဃဲ ယမၤဒီးသုးက့တၢ်ထု, ယတဲ, ယတကိးမံဘၣ်နီၤ, ယတဲနက့ၤအီၤ, အဝဲတဲဝဲ, က့ၤလီၤတဲဝဲ နၤဒီးယၤတဘၣ်ဃးဘၣ်တဲဝဲ, တဲနၤထဲန့ၣ်ညါ, တဲဘျီ ယဘျံးယီၤလီၤမးတဖံးလၢ ဃိလီၤကျိန့ၣ် လၢသုးမုၢ်ကျိန့ၣ်, မုၢ်ယူၢ်ကျိတၢ်ဆ့န့ၣ် လၢဖီၣ်ယၤဘၣ်ယိၣ်ကလီၤအုၣ်သံ, မ့ၢ်ယဟီၣ်ဟ့သးဝဲန့ၣ်, နၢ်ပၢၢ် နၢ်ပၢၢ်, ပှၤ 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 တၢ်လၢတၢ်ဟီၣ်တခါ ဆိကမိၣ်သးအိၣ်ထဲယၤဒီး စီၤကျိၣ်မၤဟဲရၤနီၢ်ယၤဒီး နကၠီဘီအကဆူးအါနီၢ်ယၤဒီး တယၤတၢ်ဘၣ်ကမီၤတကိးသ့ၣ်ကနၣ်ဒီးကွၢ်နီၤ ယဆိကမိၣ်သးလၢသုန့ၣ် ကဒ်သိးပှၤသ့ၣ်ပာ်လီၤ တၢ်မ့ၢ်ပှၤအါဂၤဒီးတဲဝဲတဘူၣ်ဘၣ်ဝဲဒၣ်ဒီးပတဲဘူၣ် ကၠီဘီ နတၢ်ဟီၣ်အိၣ်တမံၤမံၤဒံးဧါ. အိၣ်တခါလီၢ်ခံကတၢၢ်လီၤမး. လီၢ်ခံကတၢၢ် တဲပျး ကတဲဖုၣ်ဖုၣ်လီၤနီၤ. မ့ၢ်အဂ့ၢ်ကျိၤဒ်လဲၣ်. အဝဲယလဲၤလၢအဝဲ တၢ်ဆါဟံၣ်န့ၣ်န့ၣ် တၢ်မုၢ်ဘှီၣ်ဂၤန့ၣ် အခီၣ်ဝံၤလၢဖးဒိၣ်ညါ အလဲၤကွဲလၢဖိမုၣ်ကနီၤဒိၣ်တၢ်ဂ့ၤဂ့ၤဖိတဂၤ ဘျီညါန့ၣ်ဒီး မိၢ်ခွဲးဒီးခီၣ်ထံၣ်ဂီၤယါန့ၣ် ပှၤ အဝဲကိးမသူဒ်န့ၣ် ယကွၢ်အဖိမုၣ်န့ၣ်န့ၣ် မဲာ်သၣ်န့ၣ် ဘိၣ်ကဟီၣ်တဂီၢ်ဘိၣ်တဂီၢ် ယကွၢ်ဒီး ယဆိကမိၣ် ပှၤဂၤယဆိကမိၣ်လၢယသးကညီၤဝဲအမိၢ်န့ၣ် တတဲာ်ဒ်ဒီး ယကွၢ်လၢယသးကညီၤလၢအဖိမုၣ်န့ၣ် ယဟီၣ်ခဲးန့ၣ် ဟီၣ်ထံၣ် ယကွၢ်လၢနကဟူးထီၣ်အဝဲယသ့ၣ်ညါ. ယကတဲကတၢၢ်တခါနီၤ. အိၣ်ဒံး အိၣ်ဒံးတခါလီၤ အကတၢၢ်တခါလီၤ. အတလၢနီတဘျီယလဲၣ်. တၢ်တဟီၣ်ဒီဒူၣ်ဝဲနာ်က့ ယကတဲကတၢၢ်တခါ. မၤကတၢၢ်တခါဘၣ်လံ မၤထီၣ် အကတၢၢ်ဖဲလၢယဖိမုၣ်တဒါန့ၣ်ယၤ ယဖိမုၣ်တဒါန့ၣ် ထီၣ်ဆါဟံၣ်န့ၣ်နီၤ ဖဲန့ၣ်ခါန့ၣ် ယခီၣ်ဒ့ဘိဘၣ်ဒိနီၤအံၤ ဖဲခါယကဲဘီတကိၣ် ဘျီန့ၣ် ယမံၤပှၢ်ထိၣ်ယၤ တဲဒၣ်ဖိခွါဧၢ နဖိမုၣ်ဒုး ဘၣ်တဲလၢလဲၤဆၢလၢဖံၣ်လိၣ် ဒီးလဲၤဆၢလၢဖံၣ်လိၣ်ဒီးကံအိၣ်ဧါ. လၢကီၢ်ရ့ၣ်ကါဃၢၤတဘ့ၣ် လၢကီၢ်ရ့ၣ်လၢပတီၢ်ထီ ဒီးမၤကလီၤဘျီ ယတဲယမါန့ၣ် နာ်က့န့ၣ် ယမုၢ်လၢ်ကလဲၤယွၤပူၤလီၤ ဘၣ်ယတဲကစၢ်ယွၤ မၤတဘၣ်ဘၣ် ယတၢ်အိၣ်မူမ့ၢ်တလၢတပှဲၤန့ၣ် ခီပညီတက့ၢ်န့ၣ် ပှၤတဲဝံၤယဖိမုၣ်တဂ့ၤ အဃိန့ၣ် ယကမံလီၤယဖိမုၣ်လီၤ ယမံၤဖီယဖိမုၣ်ယၤ ယဖိမုၣ်ယၤကစၢ်တသ့လၢနထံၣ်မ့ၢ်တၢ်ဂီၤန့ၣ် ဘျီနလဲၤအိၣ်ယၤန့ၣ် ဘျီဒီး ဖံၣ်ဒိၣ်နာ်က့ လဲၤမၤစၢၤယၤက့ၤ ဘျီယတကိးမုၣ်လၢအိၣ်လၢဘီကီၢ်နာ်က့ ဆှၢယၤက့ၤယဲ ဘျီဒီး ယဟီၣ်ဝဲန့ၣ် ယလဲၤဟီၣ်လၢတၢ်သွၣ်ခိၣ်န့ၣ် ယဟီၣ်ဟီၣ်ဟီၣ်လီၤ တထံၣ်ဖိလီၤ ယထံၣ်လၢပှၢ်တဂၤ ယထံၣ်မှံဒီးဟီသ့ၣ်ညါဘၣ် ဘၣ်လၢယမူသံယဲ ယပျံၤယဲကစံၣ်လၢယမူ တက့ၤသ့ၣ်သရၣ်မုၣ်ကါယၤ တဲဝဲဘၣ်လဲၣ် ร้องไห้ทำไม တဲယၤ ယတဲ Amazing ယသးကညီၤမးနီၤ ယသးကညီၤ my daughter, amazing my daughter တဲဝဲဒၣ်တလိၣ်ဘၣ် နဖိမုၣ်န့ၣ် တလိၣ်လဲၤလၢဖံၣ်လိၣ်ဘၣ် တဲဝဲဒၣ် တဃီဒီးကဲတအိၣ်ဘၣ် အဝဲကထံၣ်သရၣ်ဘၣ် doctor န့ၣ် ကဟဲကွၢ်ဝဲန့ၣ် အ့စ့လီၤ တဲဝဲ အဃိန့ၣ် ပှၤတၢ်ဘျီန့ၣ် အနးကတၢၢ် အနးကတၢၢ်တဘျီန့ၣ်လီၤ ယဟီၣ်န့ၣ် ယသးလီၤကတၢၢ်န့ၣ် ယတလိၣ်လၢမၤကတၢၢ် video ယဘၣ်တဲတခါဒီး ယဟီၣ်တခါန့ၣ် တမ့ၢ်တၢ်ကီဘၣ် ဒီးယမါန့ၣ် ကွၢ်ထွဲယၤ ဂ့ၤဒိၣ်မး ဒီးထူးန့ၢ်ယလိၤဖဲယအီလုၢ်ထံတကဲဘၣ် ဖဲယအိၣ်တဆူၣ်ဘၣ်ခါန့ၣ် ထူးန့ၢ်ယလိၤ ထူးန့ၢ်ယယီၤ ယခီၣ်ညီသးဒ်ချံဒ်သၣ် ထူးဝဲဖဲလဲၣ်လီၤ မ့ၢ်တဲလိၤလိၤနီၤ ဒီးဘ့ၣ်လီၤန့ၢ်ဆ့ကၤ တလဲၤန့ၢ်ဆ့ကၤ တဲဘၣ်ဒီး မ့ၢ်ခီတဲလီၤဒီး ဖဲယကွၢ်မဲာ်ခါန့ၣ် ယဟီၣ်ဝဲဒၣ်န့ၣ်သ ဘၣ်လီၤန့ၣ် နတူၢ်ဘၣ်ယၤ ဒီးဘၣ်မတၤလၢန့ၣ် နဘၣ်အဲၣ်ယၤထံထံညါ ယဆိကမိၣ်န့ၣ် အခီပညီနသ့ၣ်ညါက့ၤမၤတၢ်အဲၣ်လံ ယသံကွၢ်နဘၣ်အဲၣ်ယၤထံထံညါဘၣ်လဲၣ် တၢ်နကဲယဝၤဒီးဝဲဒၣ် ယတၢ်က့ၤအိၣ်တဆံမ့ၢ်ဆိကမိၣ် အဃိသတးန့ၣ် ဒီပုၢ်ဝဲၢ်သ့ၣ်ဧၢနီၤ ဟီၣ် ပကမၤလၢတုၤဖဲလီၤ ပမ့ၢ်ဟီၣ်တံၢ်တံၢ်ဒီး အဟီၣ်ဒီဒူၣ် တဟီၣ်လၢၤဘၣ် နာ်က့ ဂိၤမီၣ်တကိးဒီပုၢ်ဒီဝဲၢ်သ့ၣ် အတၢ်ဟီၣ်ကအိၣ် ဒ်သိးကၠီဘီ ဒ်သိးယၤ ဒ်သိးကၠီကျိၣ် ကအိၣ်ဒီဒူၣ်ဒီထၢ ဘၣ်ဆၣ်သနာ်က့ ပတတဲယံာ်တဲထီလၢၤဘၣ်. အဃိသတးန့ၣ် ပစံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်လီၤတၢ်ဆၢကတီၢ်ဒီး အဝဲဒၣ်ကွၢ်ပ video clip ဒီးပ YouTube channel သ့ၣ်တဖၣ်နီၤ မ်တၢ်ထံတၢ်တီယွၤကမၤပှဲၤန့ၢ်က့ၤသု အါန့ၢ်မ့ၢ်အလီၢ် အပူၤတဖၣ်အပူၤ စးတဖၣ်အစး ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအဘၣ်ဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.